အိၣ်ဆူၣ်သးဖှံမၤန့ၢ်အီၤကဲပူၤဒုပူၤဒါ, ခဲအံၤန့ၣ် ယတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ Maharashtra ကီၢ်စဲၣ်လၢကီၢ် India လၢ 2022 အပူၤဒၣ်ဝဲန့ၣ်လီၤ. ဒီးတၢ်ဝဲအံၤန့ၣ် ဘၣ်ဃးဝဲဒၣ်လၢ တၢ်အဲၣ်လၢအကဲထီၣ်က့ၤဝဲဒၣ်တၢ်စုၣ်တၢ်ပျၢ်န့ၣ်လီၤ. ပှၤလၢအတဲဝဲဒၣ်လၢအအဲၣ်နၤဒၣ်လဲာ်န့ၣ် ကဲထီၣ်ပှၤလၢအမၤဆါနၤသ့, ဒီးတၢ်မၤသးဝဲအံၤန့ၣ် ပှၤလၢအတဲဝဲဒၣ်လၢအအဲၣ်လိာ်သးခံဂၤဝဲအံၤန့ၣ် လၢခံကတၢၢ်န့ၣ် မၤသံလိာ်သးဒီးထီနုာ်လီၤဝဲဒၣ်သးလၢ ယံၤကဲသ့ၣ်သးလၢသူယံၤအပူၤန့ၣ်လီၤ. တချုးဒံးတဲပၠးဝဲဒၣ်သုတၢ်မၤသးသ့ၣ်တဖၣ်ခဲလၢာ်ဒံးဘၣ်န့ၣ် ဒီပုၢ်ဝဲၢ်နမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် ယအဲၣ်ဒိးဃ့ဝံသးစူၤသုလၢ က support ယၤခီဖျိ subscribe ဝဲဒၣ် YouTube channel ဒီး share စ့ၢ်ကီးဝဲဒၣ် video ဝဲန့ၣ်တက့ၢ်. တၢ်မၤသးဝဲအံၤန့ၣ် လၢ Maharashtra ကီၢ်စဲၣ် Vasai ဝ့ၢ်ဖဲန့ၣ်တဝဲန့ၣ် ပိာ်မုၣ်သးစၢ်လၢအမံၤမ့ၢ်ဒၣ် Shraddha အိၣ်ဝဲဒၣ်ဒီးအဒ့ဖိပိာ်ခွါတဂၤ ဒီးအမိၢ်လၢအမံၤမ့ၢ်ဒၣ် Suman Wakar ဒီးအပၢ်လၢအမံၤမ့ၢ်ဒၣ် Vicky Wakar တဝဲန့ၣ်လီၤ. ဒီးအဝဲအပၢ်န့ၣ် အိးထီၣ်ဝဲဒၣ် electronic ဆိုင်ဖိတဖျၢၣ် ဆိုင်လၢအဆါဝဲဒၣ် phone သ့ၣ် charger သ့ၣ် computer, iPad အတၢ်ဒ်န့ၣ်သ့ၣ်တဖၣ်, ဒီးတၢ်စံးဝဲဒၣ်လၢ Shraddha အမိၢ်အပၢ်တဝဲန့ၣ် တဘၣ်ဃုာ်လိာ်သးဘၣ်နီၤ, လၢတၢ်န့ၣ်အဃိန့ၣ် အဝဲသ့ၣ် separate ဝဲဒၣ် အိၣ်လီၤဖးဝဲဒၣ်, အပၢ်န့ၣ်အိၣ်ဝဲဒၣ်လီၤဆီ ဒီးအမိၢ်န့ၣ်အိၣ်လီၤဆီဝဲဒၣ်, ဒီး Shraddha ဒီးအဒ့ဖိတဝဲန့ၣ် ဒိၣ်ထီၣ်ဝဲဒၣ်လၢအမိၢ်ခီၣ်ထံး, ဒီးရ့လိာ်သးအါတက့ၢ်လၢအမိၢ်, ဒီးမ့မ့ၢ်လၢအပၢ်န့ၣ် အတၢ်ရ့လိာ်သးတအိၣ်ဝဲဒၣ်ထဲန့ၣ်ဘၣ်. ဒီး Shraddha တဝဲန့ၣ် အဝဲထီၣ်ဝဲဒၣ်ကၠိလၢ Vasai ဖဲန့ၣ် ထီၣ်ဝဲဒၣ် college ကၠိ, ဘၣ်ဆၣ်ဒီးဝဲဒၣ်တကတၢၢ်ဘၣ်ဒီးဟးထီၣ်ဝဲဒၣ် ဒီးဃုဝဲဒၣ်တၢ်ဖံးတၢ်မၤ, ဒီးဃုတၢ်မၤလၢဝ့ၢ်ဖိဝဲန့ၣ်တဘၣ်ဘၣ်အဃိန့ၣ် အဝဲဟဲပျီဝဲဒၣ်လၢဝ့ၢ်ဖးဒိၣ်လၢအမ့ၢ်ဒၣ် Mumbai ဝ့ၢ်တဝဲန့ၣ်လီၤ. Mumbai ဝ့ၢ်ဝဲန့ၣ် မ့ၢ်ဒၣ်ဝ့ၢ်ဖးဒိၣ်လၢအမံၤဒိၣ်လၢကလၤဝါအစိၤလံၤလံၤလၢ ပယီၤကိးဝဲဒၣ်လၢ Bombay, Bombay မြို့နီၤ. ဒီးအဝဲဟဲအိၣ်ဝဲဒၣ်လၢ Mumbai ဖဲန့ၣ်လၢအသကိး ဟဲအိၣ်သကိးဝဲဒၣ်တပူၤဃီဒီးအသကိး, ဒီးတယံာ်ဘၣ်န့ၣ် အဝဲဃုဝဲဒၣ်တၢ်မၤဒီးန့ၢ်ဝဲဒၣ်တၢ်မၤလၢ company ဖးဒိၣ်တဖျၢၣ်လၢ call center ဘၣ်ဃးဝဲဒၣ်လၢပှၤကိး phone ပှၤဖီၣ် phone အလီၢ်ဖဲန့ၣ်န့ၣ်လီၤ. ဒီးအဝဲဟဲအိၣ်ဝဲဒၣ်လၢ Mumbai ဖဲန့ၣ်လၢ 2018 အပူၤဒၣ်ဝဲ, ဒီးတယံာ်ဘၣ်န့ၣ် အဝဲစးထီၣ်သူဝဲဒၣ် dating app နီၤ, ပှၤပာ်အဲၣ်လိာ်သီလိာ်သး မုၣ်ကနီၤဖိသၣ်ခွါသ့ၣ်တဖၣ် သူဝဲဒၣ် app လၢအဃုလိာ်ဝဲဒၣ်သးလၢ app ဒီးပာ်အဲၣ်သီလိာ်သးဒ်န့ၣ်, ဒီး app တခါန့ၣ် အမံၤမ့ၢ်ဒၣ် Bumble တဝဲ, ဒီးလၢ 2019 အပူၤန့ၣ် အဝဲတိကိးဝဲဒၣ်ဒီး ဖိသၣ်ခွါတဂၤလၢအမံၤမ့ၢ်ဒၣ် Avtar တဝဲန့ၣ်လီၤ. Avtar တဝဲအမံၤလၢအထီန့ၣ်မ့ၢ်ဝဲဒၣ် Avtar Amit Poonawalla နီၤ, Poonawalla, Avtar Amit Poonawalla. ဒီး Avtar န့ၣ် အသးနံၣ်ဝဲဒၣ် 28 နံၣ်, ဒီး Shraddha န့ၣ် အသးနံၣ်ဝဲဒၣ် 27 နံၣ်တဝဲ, ဒီးအဝဲသ့ၣ်စးထီၣ်ကတိၤသကိးလိာ်သးန့ၣ်န့ၣ်နီၤ, ဘၣ်သူၣ်ဘၣ်သးလိာ်သးနီၤ, လီၤဂာ်ဒ်သိးကတိၤသကိးတၢ်န့ၣ်နီၤ, လဲၤသးဘၣ်ဘျီၣ်ဘၣ်ဒါ, ဒီးသ့ၣ်ညါဘၣ်ဝဲဒၣ်လၢ Avtar တဝဲန့ၣ် မ့ၢ်ဒၣ်ပှၤဖျိထီၣ်ဝဲဒၣ် chef တၢ်မၤလိတဂၤနီၤ, five star hotel chef ပှၤဖီအသံအီၣ်တၢ်နီၤ, အဝဲန့ၣ် တၢ်မၤလိတဂၤ, တကးဒံးဘၣ်န့ၣ် အဝဲမၤစ့ၢ်ကီးဝဲဒၣ်တၢ်လၢ call center ဒ်သိးအီၤလီၤမၤတၢ်လၢအဝဲန့ၣ် company အဂၤတဖျၢၣ်လၢ call center, ဒီး Avtar တဝဲန့ၣ် အဝဲအဝါသနာဝဲဒၣ်လၢ food vlogging နီၤ, ဒ်သိးဒိ video ဘၣ်ဃးဝဲဒၣ်လၢတၢ်အီၣ်တၢ်အီဂ့ၢ်ကျိၤသ့ၣ်မ့ၢ်ဂ့ၤ, ဒီးဘၣ်ဃးဝဲဒၣ်လၢအဝဲန့ၣ် Instagram မ့ၢ်ဂ့ၤန့ၣ် အဝဲစ့ၢ်ဝံၤစၢ်ဝဲဒၣ်. အဃိသတးန့ၣ် ပှၤခံဂၤန့ၣ် အတၢ်ဘၣ်သးတဝဲန့ၣ် လီၤပလိာ်လိာ်သး ဒီးကၠဲးလိာ်ဝဲဒၣ်သး. အဃိသတးန့ၣ် တယံာ်ဘၣ်န့ၣ် အဝဲသ့ၣ်ရဲၣ်ကျဲၤဝဲဒၣ်လၢကထံၣ်လိာ်သးနီၤ, ကဆ့ထံၣ်လိာ်သး, ဒီးအဝဲသ့ၣ်လဲၤထံၣ်လိာ်ဝဲဒၣ်သး ဒီးကတိၤသကိးတၢ်ဒီး ယဂၤဘျီန့ၣ် သ့ၣ်ညါဝဲဒၣ်လၢအသးအိၣ်လိာ်သးဒီးအဲၣ်ဘၣ်လိာ်ဝဲဒၣ်သး. အဃိသတးန့ၣ် တယံာ်ဘၣ်န့ၣ် Avtar ဒီး Shraddha တဝဲန့ၣ် ရဲၣ်ကျဲၤဝဲဒၣ်လၢကအိၣ်သကိးဝဲဒၣ်တပူၤဃီ living together တဖျီဒ့ၣ်သးဘၣ်, ဘၣ်ဆၣ်ဒီးကအိၣ်ဝဲဒၣ်တပူၤဃီဒ်န့ၣ်, ဒီးအဝဲသ့ၣ်န့ၣ် ငါဝဲဒၣ် apartment တဖျၢၣ်လၢ Mumbai ဖဲန့ၣ်ဒၣ်ဝဲ, ဒီးအိၣ်ဝဲဒၣ်ခံဂၤန့ၣ်လီၤ. အဝဲသ့ၣ်အိၣ်သကိးဝဲဒၣ် စှၤလါဘျီဒ်န့ၣ် လၢ 2019 အပူၤဖဲန့ၣ် Shraddha တဝဲန့ၣ် အဝဲသူဘၣ်ဝဲဒၣ်လၢအအဲၣ်ဝဲဒၣ် အဝဲန့ၣ် Avtar သပှၢ်လီၤဒီး Avtar စ့ၢ်ကီးန့ၣ် သူဘၣ်ဝဲဒၣ်လၢအအဲၣ်ဝဲဒၣ် Shraddha သပှၢ်လီၤအဃိန့ၣ် အဝဲသ့ၣ်ခံဂၤန့ၣ် တဲလိာ်ဝဲဒၣ်သးလၢအကဖျီအသးမ့ၢ်နီၤ, ခီဖျိလၢအအဲၣ်လိာ်သးဖးဒိၣ်အဃိန့ၣ်, ဖဲန့ၣ်န့ၣ် Shraddha တဝဲန့ၣ် အဝဲက့ၤဝဲဒၣ်လၢ Vasai တဝဲလၢအမိၢ်အိၣ်ဝဲဒၣ်ဝ့ၢ်ဖဲန့ၣ်, ဒီးအဝဲက့ၤတဲပျးဝဲဒၣ်အမိၢ်နီၤ လၢအအိၣ်သကိးဝဲဒၣ်ဒီး ပိာ်ခွါသးစၢ်တဂၤလၢအမံၤမ့ၢ်ဒၣ် Avtar တဝဲ, ဒီးအဲၣ်ဘၣ်ဝဲဒၣ်ဒိၣ်မးအဃိန့ၣ် အဝဲသ့ၣ်ခံဂၤအဲၣ်ဒိးဖျီဝဲဒၣ်အသးန့ၣ်လီၤ. ဖဲန့ၣ်န့ၣ် အမိၢ်တဲဝဲဒၣ် နဖျီသးဒီး Avatar တသ့ဘၣ်. ခီဖျိလၢ Avatar န့ၣ်မ့ၢ်ဝဲဒၣ် Muslim ဒီးနၤန့ၣ်နကဲဒၣ် Hindu, Hindu ဒီး Muslim တဝဲန့ၣ် ဟ့ၣ်လိာ်သးတန့ၢ်ဘၣ်. အဃိန့ၣ် အမိၢ်ပူၤန့ၣ်နီၤ ယတဘၣ်သးဝဲဒၣ်နဖျီသးဘၣ်. ဖဲန့ၣ်န့ၣ် Shraddha သးဒိၣ်ထီၣ်ဝဲဒၣ်အမိၢ်, ဒီးအဝဲကတိၤအါလိာ်သးတၢ်ဒီးအမိၢ်တပျၢ်မံဝံၤန့ၣ် အဝဲတဲဝဲဒၣ်အမိၢ်ဒ်အံၤ, နဘၣ်သးဂ့ၤတဘၣ်သးဂ့ၤန့ၣ် ယကဟံးဝဲဒၣ်ဒီး Avatar လီၤ. ယကဖျီသးဒီးအီၤလီၤ. စးထီၣ်လၢမုၢ်နံၤဝဲအံၤန့ၣ် ပာ်လီၤနသးလၢနဖိမုၣ်တအိၣ်လၢၤဘၣ်. အဝဲတဲဝဲဒၣ်အမိၢ်ဒ်န့ၣ်ဝံၤဒီး အဝဲဟဲက့ၤဝဲဒၣ်လၢ Mumbai ဟဲက့ၤဝဲဒၣ်လၢ Avatar အအိၣ်ဒီးဝဲန့ၣ်လီၤ. စးထီၣ်လၢနံၤန့ၣ် အဝဲတစဲး phone ဒီးအမိၢ်ဘၣ်, တကတိၤသကိးတၢ်ဒီးအမိၢ်ဘၣ်, တဆဲးကျၢအမိၢ်ဘၣ်, တလဲၤထံၣ်လိာ်ဝဲဒၣ်ဒီးအမိၢ်ဘၣ်. ဘၣ်ဆၣ်ဒီးတုၤဝဲဒၣ်လၢ အဝဲန့ၣ် January 2020 ဖဲန့ၣ်န့ၣ် Shraddha ဒိးန့ၢ်ဘၣ်ဝဲဒၣ်တၢ်ကစီၣ်တခါ တတူၢ်ကလာ်လၢအမိၢ်တဝဲန့ၣ်သံဝဲဒၣ်, ဒီးတၢ်စံးဝဲဒၣ်လၢအမိၢ်တဝဲန့ၣ်သံဝဲဒၣ်လၢ COVID တၢ်ဆါအဃိန့ၣ်လီၤ. ဖဲန့ၣ်န့ၣ် လၢတၢ်သးဘၣ်ဒိဖးဒိၣ်အပူၤတဝဲ Shraddha တဝဲန့ၣ် က့ၤဝဲဒၣ်လၢ Vasai ဝ့ၢ်တဝဲ ဒီးက့ၤခူၣ်လီၤဝၢ်ဘၢမၤဘူၣ်မၤဘါထီၣ်ဝဲဒၣ်အမိၢ်, ဒီးလၢတၢ်သးဘၣ်ဒိဖးဒိၣ်အပူၤနီၤ အဝဲဟဲက့ၤဝဲဒၣ်, ဒီး Shraddha တဝဲ အဝဲဘူးဒီးအမိၢ်လီၤမ့ၢ်နီၤ, စံးတၢ်န့ၣ် အဝဲဒိၣ်ထီၣ်ဘၣ်လၢအမိၢ်ခီၣ်ထံးနီၤ, ဒီးအဝဲအဲၣ်ဘၣ်စ့ၢ်ကီးဝဲဒၣ်အမိၢ်ဖးဒိၣ်လီၤ. အဃိန့ၣ် တုၤမ့ၢ်အမိၢ်သံဒ်န့ၣ် အဝဲလၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ် အဝဲဒိးသန့ၤဝဲဒၣ်အသးဒီး Avatar တဝဲအါထီၣ်နီၤ လၢအတၢ်တူၢ်ဘၣ်အဖီခိၣ်မ့ၢ်နီၤ, ဒီးအဲၣ်ဘၣ်ဝဲဒၣ် Avatar စ့ၢ်ကီးအါထီၣ်ဝဲဒၣ်. ဒီးအဝဲမိၢ်သံဝံၤတယံာ်ဘၣ်န့ၣ် အဝဲတဲဝဲဒၣ် Avatar ပကဖျီပသးဆံးလဲၣ်, ပအိၣ်သကိးယံာ်လံအဃိန့ၣ် ပကြၢးဖျီပသး. ဖဲန့ၣ်န့ၣ် Avatar တဝဲ တဘျီလၢ်လၢ်လၢ Shraddha မ့ၢ်တဲလၢတၢ်ဖျီအဂ့ၢ်န့ၣ် အဝဲဟးပဒ့ၣ်တၢ်ကတိၤမ့ၢ်ဂ့ၤ, မ့တမ့ၢ်ဒၣ်အသးထီၣ်တၢ်ဒီးခံဂၤန့ၣ် ကတိၤအါလိာ်အသးဒ်န့ၣ်လီၤ. ဒီးတယံာ်ဘၣ်န့ၣ် လၢကတိၤအါလိာ်သးဒ်အါစုအါဘျီအဖီခိၣ်န့ၣ် Avatar တဝဲန့ၣ် ထိဝဲဒၣ် Shraddha ဒီးမၤဒၢၣ်ဝဲဒၣ်အီၤနီၤ, တုၤလၢ Shraddha တဝဲန့ၣ် အမဲာ်လူထီၣ်လါထီၣ်အိၣ်စ့ၢ်ကီးဝဲဒၣ်, ဒီး Shraddha တဝဲန့ၣ် အဝဲတဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအသကိးပိာ်မုၣ်တဝဲ, ဒီးလၢလါ July နီၤ 2021 ဖဲန့ၣ်ဘျီန့ၣ် အဝဲသ့ၣ်ခံဂၤကတိၤအါလိာ်သး ဘၣ်ဃးဝဲဒၣ်လၢအတၢ်ဖျီအဂ့ၢ်လီၤ. Shraddha ဃ့ဖျီအသး Avatar တအဲၣ်ဘၣ် ဒီးသးထီၣ်တၢ်ဒီးအ့ၣ်လိာ်သးဒီး တုၤလၢအဝဲန့ၣ်မၤဒၢၣ်ဝဲဒၣ် Shraddha တဝဲန့ၣ်နီၤ အနါဒ့သ့ၣ်ဒီးအမဲာ်သးဖဲန့ၣ် ဘၣ်ကွံာ်ဒီးအမဲာ်သူနါသူထီၣ်ဝဲဒၣ်. ဖဲန့ၣ်န့ၣ် Shraddha တဲဝဲဒၣ် ယအိၣ်ဒီး Avatar တသ့လၢၤဘၣ်. အဃိန့ၣ် အဝဲလဲၤအိၣ်သကိးဝဲဒၣ်အသကိးသ့ၣ်တဖၣ်. ဖဲန့ၣ်န့ၣ် Avatar တဝဲန့ၣ် ဟဲဒီးဃ့ကညးက့ၤဝဲဒၣ် Shraddha တဲဒၣ်ဝံသးစူၤနီၤ မ့ၢ်ဝဲဒၣ်တၢ်ကမၣ်လီၤ. ယအဲၣ်နၤဖးဒိၣ်ညါ နမ့ၢ်တအိၣ်န့ၣ် ယအိၣ်မူတသ့ဘၣ်. ဟဲက့ၤ ဟဲက့ၤအိၣ်ဒီးယၤဒီး ဃ့ကညးဝဲဒၣ်တပှၢ်ပှၢ် လၢခံန့ၣ် တမၤလၢၤဒ်န့ၣ်ဘၣ် တဲဝဲဒၣ်. ဒီး Shraddha စ့ၢ်ကီးန့ၣ် အဝဲအဲၣ်ဘၣ်ဝဲဒၣ် Avatar ဒီးအိၣ်သကိးဘၣ်ဝဲတပူၤဃီနီၤ အဝဲန့ၣ်တနံၣ်ခံနံၣ်လၢအဃိန့ၣ် အဝဲဆိကမိၣ်ဝဲဒၣ် ကက့ၤပိာ်ဝဲဒၣ်ခံလီၤ. အဃိန့ၣ် အဝဲဟဲက့ၤပိာ်ကဒါက့ၤဝဲဒၣ် Avatar ခံဒီး ဟဲက့ၤအိၣ်ဝဲဒၣ်တပူၤဃီ. ဘၣ်ဆၣ်ဒီးနီၤ အဝဲသ့ၣ်အ့ၣ်လိာ်ကဒီးသးအသီတဘျီနီၤ, အသီတဘျီဘၣ်ဃးဝဲဒၣ်လီၤလၢတၢ်ဖျီအဂ့ၢ်အကျိၤဝဲအံၤလီၤ. ဖဲန့ၣ်န့ၣ်နီၤ Avatar တဝဲမၤဒၢၣ်ကဒီးဝဲ Shraddha နီၤ, မဲာ်သွံၣ်နါသွံၣ်နါဒ့သွံၣ်လီၤဘျီ မဲာ်သူနါသူထီၣ်ဝဲဒၣ်. ဖဲန့ၣ်န့ၣ် Shraddha ကစံၣ်လီၤဟါလီၤန့ၣ် Avatar တဝဲန့ၣ်နီၤ ဘါဃ့ကညးဝဲဒၣ်အီၤနီၤ, ယူၤထူဃာ်ဒၣ်တဲဝံသးစူၤဟးတဂ့ၤနီၤ, ဝံသးစူၤဟးတဂ့ၤနီၤ, အဝဲန့ၣ် ယအဲၣ်နၤဖးဒိၣ်လီၤ လၢခံန့ၣ် တမၤလၢၤဒ်န့ၣ်ဘၣ်နီၤ, ဃ့ကညးဝဲဒၣ်. ဒီး Shraddha တဝဲန့ၣ်နီၤ လၢ Avatar ဃ့ကညးဘါလီၤဒ်န့ၣ်အဖီခိၣ်ဒီး အဝဲစ့ၢ်ကီးန့ၣ် အဲၣ်ဘၣ်ဝဲဒၣ် Avatar အဃိန့ၣ်နီၤ, ပျၢ်ဝဲဒၣ်တၢ်ကမၣ်ဒီးစဲးအိၣ်သကိးဝဲဒၣ်အီၤ. ဒီးတၢ်စံးဝဲဒၣ်လၢတုၤလီၤလၢ February 2022 ဖဲန့ၣ်ဒၣ်ဝဲန့ၣ် Avatar တဝဲန့ၣ် အ plan လီၤဝဲဒၣ်တၢ်ဟးကသုၣ်မ့ၢ်နီၤ, vacation လၢကဟးကိးလိာ်ကွဲဝဲဒၣ် Shraddha တဝဲ, ဒီးအဝဲသ့ၣ်လဲၤဟးသကိးဝဲဒၣ်လၢ Himachal Pradesh လၢတၢ်လီၢ်ဖဲန့ၣ်န့ၣ် ပျီၣ်ဒိၣ်မး ကစၢၢ်တၢ်လူၢ်နီၤ, ဝ့ၢ်ဖဲန့ၣ်ပျီၣ်ဒိၣ်မး ဒီးလဲၤဟးဝဲဒၣ်ဖဲန့ၣ်, ဒီးတၢ်စံးဝဲဒၣ်လၢအလဲၤဟးဝံၤအီၤဒ်န့ၣ် အဟဲက့ၤန့ၣ်နီၤ လဲၤဖံးလဲၤမၤဒီး အတၢ်အိၣ်မူန့ၣ်ဝဲန့ၣ် လဲၤကဒီးဝဲဒၣ်ဒ်တနံၤဘၣ်တနံၤအသိးလီၤနီၤ. ဒီးအဝဲန့ၣ် တုၤလီၤဝဲဒၣ်လၢအဝဲသ့ၣ်ဟဲက့ၤဝဲဒၣ်ဝံၤအလီၢ်ခံန့ၣ် Shraddha တဝဲန့ၣ် တဲဝဲဒၣ် Avatar ပအိၣ်သကိးဝဲဒၣ်န့ၣ် အိၣ်ဝဲဒၣ်သၢနံၤလံအဃိန့ၣ်နီၤ ပကြၢးဖျီပသးမး ဒီးကဖျီသးဒီးယၤဆံးလဲၣ်. ဖဲန့ၣ်န့ၣ် Avatar တဝဲတဘျီညါအံၤဒ်န့ၣ် အဝဲတကတိၤအါတၢ်ဒီး Shraddha လၢၤဘၣ်, ဒီးဟံးဝဲဒၣ်အရ့ဒိၣ်ဒိၣ်လီၤနီၤ, ပာ်ဝဲဒၣ်လၢအဝဲန့ၣ် တၢ်အရ့ဒိၣ်သပှၢ်အဃိန့ၣ် ဖဲန့ၣ်အဝဲက့ၤဝဲဒၣ်လၢဝ့ၢ်လၢ အမံၤဒၣ် Vasai တဖျၢၣ်ဃီလၢဝ့ၢ်လၢ Shraddha အမိၢ်ပၢ်အိၣ်စ့ၢ်ကီး, ဒီးအဝဲက့ၤဝဲဒၣ်လၢဝ့ၢ်ဖဲန့ၣ် က့ၤထံၣ်လိာ်ဝဲဒၣ်ဒီးအမိၢ်ပၢ် ဒီးတဲပျးဝဲဒၣ်အမိၢ်ပၢ်ဘၣ်ဃးဝဲဒၣ်လၢ အဝဲအိၣ်ဝဲဒၣ် living together ဒီး Shraddha အဂ့ၢ်, ဒီးတဲဝဲဒၣ်နီၤ အိၣ်သကိးဝဲဒၣ်ဒီး Shraddha န့ၣ် ပှဲၤထီၣ်ဝဲဒၣ်သၢနံၤလံ, အဃိန့ၣ် အဝဲအဲၣ်ဒိးဖျီသးဒီး Shraddha. ဖဲန့ၣ်န့ၣ် ဒ်သိးလီၤ Shraddha အမိၢ်အပၢ်အသိးလီၤ Akhtar အမိၢ်အပၢ်စ့ၢ်ကီးတဲဝဲဒၣ်အီၤ, နကဲဝဲဒၣ် Muslim, Shraddha ကဲဝဲဒၣ် Hindu, Muslim ဒီး Hindu န့ၣ် ဟံးလိာ်သးတသ့ဘၣ်, နတဘၣ်ဖျီသးဒီးပိာ်မုၣ်ဝဲန့ၣ်ဘၣ်, ဒီးနကဘၣ်မၤလီၤဖးကွံာ်ဝဲဒၣ်နသးနီၤ. တုၤမ့ၢ်လၢ Akhtar တဝဲန့ၣ် အမိၢ်ပၢ်တဲအီၤဒ်ဝံၤလီၢ်ခံန့ၣ် အဝဲဟဲက့ၤဝဲဒၣ်လၢ Mumbai ဒီးတဲပျးဝဲဒၣ် Shraddha တဝဲ, ယမိၢ်ယပၢ်တဝဲန့ၣ် တဘၣ်သးစ့ၢ်ကီးဝဲဒၣ်လၢယကဖျီသးဒီးနၤဘၣ်. အဃိသတးန့ၣ် ပမ့ၢ်အိၣ်ဝဲဒၣ်လၢ Mumbai ဖဲအံၤန့ၣ် ပအိၣ်သကိးဝဲဒၣ်တသ့ဘၣ်. အဃိန့ၣ် ပကလဲၤပျီဝဲဒၣ်လၢ Delhi နီၤ, ဝ့ၢ်ဖးဒိၣ်အဂၤတဖျၢၣ်စ့ၢ်ကီးဝဲဒၣ်, ပကလဲၤပျီဝဲဒၣ်ဖဲန့ၣ် ဒီးပကအိၣ်ဝဲဒၣ်တပူၤဃီ ဒ်သိးနီၢ်ဒီမါဝၤအသိးဒၣ်ဝဲန့ၣ်လီၤ. ဒီးအဝဲသ့ၣ်လဲၤပျီဝဲဒၣ်လၢ Delhi တဝဲလၢ လါမ့ၤ 8 သီ 2022 တဝဲဖဲန့ၣ်န့ၣ်လီၤ. ဒီး ဖဲလၢအဝဲသ့ၣ်လဲၤအိၣ်ဝဲဒၣ်လၢ Delhi အဆၢကတီၢ်န့ၣ် Shraddha အဒ့ဖိတဝဲန့ၣ် တဒိးန့ၢ်ဘၣ်ဝဲဒၣ် Shraddha အ phone သ့ၣ်မတၤသ့ၣ်ကဲဆိဘၣ်. ဒီးတၢ်စံးဝဲဒၣ် Shraddha န့ၣ် လၢအမိၢ်သံဝံၤလီၢ်ခံန့ၣ် အဝဲတဆဲးကျၢကဲဆိဝဲဒၣ် အပၢ်ဒီးအဒီပုၢ်ဝဲၢ်သ့ၣ်ထဲန့ၣ်ဘၣ်. ဒ်လဲၣ်ဂ့ၤသ့ၣ်န့ၣ် အဝဲသူဝဲဒၣ် Instagram နီၤ, အဃိန့ၣ် အဝဲအဒ့ဖိစ့ၢ်ကီးန့ၣ် အိၣ်ဝဲဒၣ်လၢ Instagram ဒီးကဲဝဲဒၣ်အ friend စ့ၢ်ကီး. ဒီး Shraddha တဝဲန့ၣ် အဝဲမ့ၢ်တဆဲးကျၢဝဲဒၣ် အပုၢ်သ့ၣ် ဒီးမ့ၢ်တဆဲးကျၢဝဲဒၣ်အပၢ်တဝဲ ကိးဘျီဒဲးဘၣ်ဆၣ်ဒီး အဝဲအိၣ်ဝဲဒၣ်ဒီးအသကိးမုၣ်သကိးခွါသ့ၣ်တဖၣ်လၢအရ့ဝဲဒၣ်ဘူးဘူးတံၢ်တံၢ်ဒီးကတိၤသကိးတၢ်ထီဘိ, ဒီးအသကိးသ့ၣ်တဖၣ်န့ၣ် ဒီသကိးစ့ၢ်ကီးဝဲဒၣ်ဒီးအဝဲအဒီပုၢ်ဝဲၢ်ခွါအဃိန့ၣ်နီၤ, အါတက့ၢ်န့ၣ် အဝဲအဒီပုၢ်ဝဲၢ်ခွါတဝဲန့ၣ် မ့ၢ်အဲၣ်ဒိးဝဲဒၣ်လၢသ့ၣ်ညါဝဲဒၣ် Shraddha အိၣ်ဒ်လဲၣ်မၤဒ်လဲၣ်န့ၣ် သံကွၢ်ဝဲဒၣ်လၢအသကိးဒ်န့ၣ်သ့ၣ်တဖၣ် တကးဒံးဘၣ်န့ၣ် follow ဝဲဒၣ်လၢ Instagram မ့ၢ်နီၤ. အဃိန့ၣ်နီၤ တကဲဝဲဒၣ်တၢ်ကိၢ်တၢ်ဂီၤကဲဆိဘၣ်နီၤ. ဘၣ်ဆၣ်ဒီးနီၤ တုၤလီၤဝဲဒၣ်လၢလါ June 2022 ဖဲန့ၣ်တဝဲန့ၣ် Shraddha အသကိးတဂၤတဝဲန့ၣ် ကိးဝဲဒၣ် Shraddha အဒ့ဖိတဝဲနီၤ, ဒီးတဲဝဲဒၣ်ဒ်အံၤနီၤ, ယတနၢ်ဟူဘၣ်ဝဲဒၣ် Shraddha အဂ့ၢ်အကျိၤဘၣ်ဖးယံာ်လံ. အဝဲ text ယၤ message တဘျီတဘျီ ဘၣ်ဆၣ်ဒီး ပကိး phone န့ၣ်တဟူဘၣ်, ဒီးအသကိးစ့ၢ်ကီးပှၤ phone ဘၣ်, ဒီးခဲအံၤန့ၣ် အပိတ်ကွံာ်စ့ၢ်ကီးဝဲဒၣ် phone ဒီးလၢအ Instagram စ့ၢ်ကီးန့ၣ် အတ post လီၤစ့ၢ်ကီးဝဲဒၣ်တၢ်အသီအသီလၢၤဘၣ်နီၤ. ဖဲန့ၣ်န့ၣ် Shraddha အဒီပုၢ်ဝဲၢ်ခွါတဝဲန့ၣ် အဝဲစးထီၣ်ဘၣ်ကိၢ်ဘၣ်ဂီၤဒၣ် ဒီးတဲပျးဝဲဒၣ်အပၢ်ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤဝဲအံၤန့ၣ်လီၤ. ဖဲန့ၣ်န့ၣ် Shraddha အပၢ်စ့ၢ်ကီးန့ၣ် ကိၢ်တၢ်ဂီၤဒၣ်ဒီး စးထီၣ်အဝဲန့ၣ်ဆဲးကျၢဝဲဒၣ် Shraddha အသကိးသ့ၣ်တဖၣ်နီၤ, ဃုဂၤနွံဂၤတဝဲဒီးသံကွၢ်ဒၣ် Shraddha အဂ့ၢ်အကျိၤဒီး အဝဲသ့ၣ်တဲဒၣ်နီၤ, စးထီၣ်ဝဲဒၣ်လၢလါမ့ၤလံၤလံၤတဝဲန့ၣ် Shraddha တဝဲန့ၣ် အဝဲသ့ၣ်ကိး phone တဟူဘၣ်နီၤ, အ text ဝဲဒၣ် message ဘၣ်ဆၣ်ဒီးမ့ၢ်ကိး phone န့ၣ်တဟူဘၣ် တဖီၣ် phone ဘၣ်, ဒီးခဲအံၤန့ၣ် အပိတ်ကွံာ်ဝဲဒၣ်အ phone သ့ၣ်မ့ၢ်ဂ့ၤ Instagram သ့ၣ်မ့ၢ်ဂ့ၤန့ၣ် ခဲလၢာ်လံနီၤ. လၢဖဲန့ၣ်န့ၣ် Shraddha အပၢ်တဝဲန့ၣ် ဆိကမိၣ်ဝဲဒၣ်နီၤ, တၢ်ဝဲအံၤန့ၣ် တၢ်ကဘၣ်ကဲထီၣ်သးဒီး Shraddha တမံၤမံၤလီၤနီၤ. ဖဲန့ၣ်န့ၣ် Shraddha အပၢ်တဝဲန့ၣ် လဲၤဝဲဒၣ်လၢပလံးရူလၢ Vasai ဖဲန့ၣ် ဒီးလဲၤ report အီၤဒီးဝဲဒၣ်လၢ Shraddha ဟးလီၤမၢ်ဝဲဒၣ်အဂ့ၢ်န့ၣ်လီၤ. ဒီးပလံးတဝဲန့ၣ် တုၤမ့ၢ်လၢအဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ Shraddha ဟးလီၤမၢ်ဒီး အဝဲသ့ၣ် investigate နီၤ, ဃိထံၣ်သ့ၣ်ညါဝဲဒၣ်, ဃိထံၣ်သ့ၣ်ညါဝဲဒၣ် ဖဲန့ၣ်န့ၣ်တယံာ်ဘၣ်န့ၣ် ပလံးတဝဲန့ၣ် သ့ၣ်ညါဝဲဒၣ်လၢ Shraddha တဝဲန့ၣ် အိၣ်သကိးဝဲဒၣ်ဒီးပိာ်ခွါတဂၤလၢအမံၤမ့ၢ်ဝဲဒၣ် Akhtar တဝဲ, ဒီးဖဲန့ၣ်န့ၣ်နီၤ ပလံးတဝဲန့ၣ် လဲၤဝဲဒၣ်လၢ Akhtar အအိၣ်တဝဲနီၤ, ဒီးလဲၤသံကွၢ်သံဒိဝဲဒၣ်အီၤ ဘၣ်ဃးဝဲဒၣ်လၢ Shraddha အဂ့ၢ်တဝဲ. ဖဲန့ၣ်န့ၣ် Akhtar တဲပျးဝဲဒၣ်ပလံးဒ်အံၤ, လၢလါမ့ၤ 22 သီန့ၣ် အဝဲဒီး Shraddha တဝဲန့ၣ် အ့ၣ်လိာ်သးဖးဒိၣ်. ဖဲန့ၣ်န့ၣ် Shraddha တဝဲန့ၣ် အဝဲသးထီၣ်ဒၣ် ဒီးကၠီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်ခဲလၢာ် ဒီးဟးလီၤဝဲဒၣ်, ဒီးတချုးဟးလီၤဒံးဘၣ်န့ၣ် Shraddha တဲဝဲဒၣ်အီၤလၢ လ့ၤတက့ၤန့ၣ် တဘၣ်ဆဲးကျၢဝဲဒၣ်အီၤတဂ့ၤ. လၢတၢ်န့ၣ်အဃိန့ၣ် စးထီၣ်လၢန့ၣ်လံၤလံၤ အဝဲတဆဲးကျၢဝဲဒၣ် Shraddha ဘၣ်, ဒီး Shraddha လဲၤဖဲလဲၣ်က့ၤဖဲလဲၣ်အိၣ်ဖဲလဲၣ်န့ၣ် အဝဲတသ့ၣ်ညါဘၣ်. အဝဲစံးဆၢဒၣ်ဒ်န့ၣ်, ဒီးပလံးတဝဲန့ၣ် အနာ်ဝဲဒၣ်အီၤလီၤ. ဒီးပလံးတဝဲန့ၣ် ဟဲက့ၤစဲးဃုဝဲဒၣ် Shraddha တဝဲနီၤ, ဘၣ်မနုၤဃိလဲၣ် တထံၣ်ဒံးဝဲဒၣ် Shraddha ဒံးဘၣ်, ဒီးတၢ်အုၣ်ကီၤစ့ၢ်ကီးန့ၣ် တအိၣ်နီတမံၤဘၣ်အဃိန့ၣ် မ့ၢ် Shraddha အိၣ်ဒံးဧါ မူဒံးဧါ လဲၤဖဲလဲၣ်က့ၤဖဲလဲၣ်န့ၣ် အဝဲတသ့ၣ်ညါဒံးဘၣ်အဃိန့ၣ် ပလံးန့ၣ်စဲးဃုဝဲဒၣ် Shraddha လီၤ. ဘၣ်ဆၣ်ဒီးဖဲလၢပလံးတဝဲန့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢအဝဲန့ၣ် ဘၣ်တဝဲနီၤ တဲဝဲဒၣ်လၢ လါမ့ၤ 26 သီအနံၤတဝဲန့ၣ် Shraddha တဝဲန့ၣ် ဆှၢဝဲဒၣ်စ့လၢ mobile app နီၤ. အဃိန့ၣ် ဒီပုၢ်ဝဲၢ် နဆှၢဝဲဒၣ်စ့လၢအဝဲန့ၣ် app လၢနသူဝဲဒၣ်လၢန phone ပူၤဒ်န့ၣ်သ့စ့ၢ်ကီးမ့ၢ်ဧါနီၤ. ဒီးတၢ်စံးဝဲဒၣ်လၢ Shraddha တဝဲန့ၣ် ဆှၢဝဲဒၣ်စ့လၢ mobile app တခါန့ၣ် စ့န့ၣ် 24,000 လၢ rupees နီၤ ကီၢ်လၢသူစ့တဝဲ, ဒီးဆှၢဃီၤဝဲဒၣ်လၢ Akhtar အ bank ပူၤ, ဒီးဆှၢဝဲဒၣ်ခီဖျိလၢအ mobile phone နီၤ, လၢအ phone တဝဲ, ဒီးတုၤမ့ၢ်လၢပလံးတဝဲန့ၣ် ဆဲးကွၢ်ဝဲဒၣ်နီၤ, phone တၢ်လီၢ်တၢ်ကျဲဝဲန့ၣ် လၢမုၢ်တနံၤဝဲန့ၣ်န့ၣ် ဖျါဝဲဒၣ်လၢ တၢ်လီၢ်လၢ Shraddha ဒီး Arthur တဝဲအိၣ်ဝဲဒၣ်အလီၢ်ဖဲန့ၣ် ဒီး Shraddha အသကိးသ့ၣ်တဖၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ လါမ့ၤ 31 သီနီၤ, 2022 ဖဲန့ၣ်န့ၣ် Shraddha text စ့ၢ်ကီးဝဲဒၣ်အဝဲသ့ၣ် message ဒီးပလံးတဝဲန့ၣ် trace ဝဲဒၣ် message ဝဲန့ၣ်နီၤ, စံးတၢ်န့ၣ် message ဝဲန့ၣ် ဟဲဝဲဒၣ်လၢတၢ်လီၢ်ဖဲလဲၣ်, ဒီး phone ဝဲန့ၣ် အ line န့ၣ် ဖျါလၢတၢ်လီၢ်ဖဲလဲၣ်န့ၣ် ပလံးဃုဝဲဒၣ်သ့ၣ်ညါဝဲဒၣ်လီၤ. အဃိန့ၣ် ပလံးထံၣ်ဝဲဒၣ်လၢ message ဝဲန့ၣ် ဘၣ်တၢ်ဆှၢစ့ၢ်ကီးဝဲဒၣ်လၢ တၢ်လီၢ်တတီၤဃီလၢ Shraddha ဒီး Arthur ဟံၣ်လၢအဝဲသ့ၣ်အိၣ်သကိးတ့ၢ်ဝဲဒၣ်. အဃိန့ၣ် ပလံးဆိကမိၣ်ဝဲဒၣ် Arthur ဒုးကဘၣ်ပာ်ခူသူၣ်ဝဲဒၣ်တၢ်တမံၤမံၤလီၤ, တၢ်ခူသူၣ်ကဘၣ်အိၣ်ဝဲဒၣ်တမံၤမံၤလီၤ. အဃိန့ၣ် ပလံးတဝဲမၢဝဲဒၣ် Arthur လၢအအိၣ်ဝဲဒၣ်လၢ Delhi တဝဲ ဟဲဝဲဒၣ်လၢပလံး room လၢအအိၣ်ဝဲဒၣ်လၢ Mumbai န့ၣ်လီၤ. ဒီးတုၤမ့ၢ်လၢ Arthur ဟဲဘီန့ၣ် ပလံးစးထီၣ်သံကွၢ်သံဒိအတၢ်, ဒီးအခီၣ်ထံးန့ၣ် အဝဲကစဲးလီဝဲဒၣ်လီၤ, ကစဲးတဲပၠးဝဲဒၣ်လၢအနီၤ, လါမ့ၤ 22 သီန့ၣ် Shraddha အ့ၣ်လိာ်သးဒီးယၤဟါလီၤ ကၠးအံၤကၠးဘၣ်လီၤ. ဘၣ်ဆၣ်ဒီးပလံးပၠးန့ၣ် နတဲဝဲဒၣ်လၢ Shraddha ဟးထီၣ်ဝဲဒၣ်လၢနဟံၣ်လၢ လါမ့ၤ 22 သီ, ဘၣ်ဆၣ်ဒီး လါမ့ၤ 26 သီန့ၣ် Shraddha ဆှၢစ့လၢအ phone ပူၤ, တၢ်လီၢ်တၢ်ကျဲန့ၣ်မ့ၢ်လၢနဟံၣ်လီၤ. ဒီးဟံၣ်တဖျၢၣ်ဃီလၢ Shraddha အိၣ်သကိးဒီးနၤ, တကးဒံးဘၣ်န့ၣ် လါမ့ၤ 31 သီစ့ၢ်ကီး အဝဲ text ဝဲဒၣ်အသကိးသ့ၣ်တဖၣ်လၢ phone လၢအကစၢ် phone ဒီး phone ဝဲန့ၣ် ဖျါစ့ၢ်ကီးဝဲဒၣ်လၢတၢ်လီၢ်တၢ်ကျဲလၢ ဟံၣ်လၢ နၤဒီး Shraddha အိၣ်ဝဲဒၣ်အလီၢ်. ဖဲန့ၣ်န့ၣ် Arthur တဝဲန့ၣ် အဝဲလီတၢ်တဘၣ်လၢၤဘၣ်. ဒီးန့ၣ်န့ၣ် အဝဲ ပာ်ဖျါထီၣ်ဝဲဒၣ်တၢ်ခဲလၢာ်ခဲဆ့ ဘၣ်ဃးဝဲဒၣ်လၢ Shraddha ဟးလီၤမၢ်အဂ့ၢ်ကျိၤဝဲအံၤ, ဒီးအဝဲက့ၤတဲပၠးကဒါက့ၤဝဲဒၣ်, ဒီးလၢပလံးတဝဲန့ၣ် သံကွၢ်သံဒိအတၢ်ဆၢကတီၢ်န့ၣ် တုၤဝဲဒၣ်လၢ လါ November 3 သီလံ, အဃိသတးန့ၣ် Shraddha လီၤမၢ်ဝံၤ 5 လါဘူးကပှဲၤထီၣ်ဖဲန့ၣ်မ့ၢ်နီၤ, ဒီးဖဲန့ၣ်န့ၣ် Arthur က့ၤတဲပၠးက့ၤဒၣ်ဒ်အံၤ, လၢလါမ့ၤ 18 သီအနံၤတဝဲန့ၣ် အဝဲဒီး Shraddha တဝဲန့ၣ် ကတိၤအါလိာ်သး ဘၣ်ဃးဝဲဒၣ်လၢ ဟံၣ်ပူၤတၢ်လၢာ်ဘူၣ်လၢာ်စ့ၤမ့ၢ်ဂ့ၤ ဒီးတၢ်ဖံးတၢ်မၤအဂ့ၢ်အကျိၤမ့ၢ်ဂ့ၤ, ဒီးဖဲန့ၣ်န့ၣ် အဝဲသ့ၣ်ကတိၤအါလိာ်သးဒီး ကတိၤအါလိာ်သး အ့ၣ်လိာ်သးတဝဲန့ၣ် ဆူၣ်ထီၣ်ဆူၣ်ထီၣ် ဒီးခံဂၤလၢာ်န့ၣ် အ့ၣ်လိာ်သးကိးဃါလိာ်သးနီၤ, ဒီးတၢ်အ့ၣ်လိာ်တဝဲန့ၣ် ဆူၣ်ထီၣ်ဖဲန့ၣ်န့ၣ် Arthur တဝဲန့ၣ် အဝဲသးထီၣ်တၢ်ဒၣ်, ဘျီန့ၣ် အဝဲ ထီၣ်ဝဲဒၣ် Shraddha တဝဲ, ဒီး Shraddha လီၤဃံၣ်ဝဲဒၣ်အဆၢကတီၢ် လီၤဃံၣ်ဝဲဒၣ်ဒ်မ့ၢ်နီၤ, Shraddha ဆၢကဒီးကဆီၣ်ဝဲဒၣ်လၢအသးနါပှၢ်ဒီး အဝဲလီၤဃံၣ်အီၤထီၣ်ခိၣ်ဆၢထီၣ်န့ၣ် Arthur တဝဲန့ၣ် အဝဲသးထီၣ်ဒၣ်သးဒိၣ်ဒၣ်အမဲာ်ခံ, ဘျီန့ၣ် အဝဲဆ့ၣ်နီၤလီၤဝဲဒၣ်လၢ Shraddha သးနါပှၢ်ဖီခိၣ်န့ၣ် ကဲဝဲဒၣ်အကိၣ်နီၤ, ကဲဝဲဒၣ်အကိၣ်န့ၣ် တုၤလၢအဝဲန့ၣ် Shraddha တဝဲန့ၣ်နီၤ တဟူလၢၤဘၣ်နီၤ, ဒီး တုၤမ့ၢ်လၢ Shraddha တဝဲန့ၣ်နီၤ လီၤပဲအီၤန့ၣ် အဝဲကွၢ်အီၤန့ၣ်န့ၣ်နီၤ Shraddha တဝဲန့ၣ် သံဝဲဒၣ်လံ. ဖဲန့ၣ်န့ၣ်နီၤ အဝဲက့ၤဆိကမိၣ်က့ၤဒၣ်နီၤ အသးထီၣ်တၢ်တဘီအံၤန့ၣ် အမၤန့ၣ်နီၤ လၢတၢ်တပာ်သူၣ်ပာ်သးအပူၤန့ၣ် Shraddha တဝဲန့ၣ် သံဝဲဒၣ်. အဃိန့ၣ်နီၤ အဝဲဆ့ၣ်နီၤဝဲဒၣ်လၢ Shraddha အသံကၠိၣ်ခီၣ်ထံးဖဲန့ၣ်, ဒီးဆိကမိၣ်ဝဲဒၣ်တၢ်တပျၢ်ဖိ, ဒီးဖဲန့ၣ်န့ၣ် အဝဲဟၢဖၢလီၤဘဲ လဲၤပှ့ၤဒၣ်အကိၣ် လဲၤပှ့ၤဝဲဒၣ်တၢ်အီၣ်တၢ်အီသ့ၣ်, ဒီးလဲၤပှ့ၤဒၣ်ဘံယၤ, ဒီးဟဲက့ၤဆ့ၣ်နီၤအီဝဲဒၣ်လၢ Shraddha အသံကၠိၣ်ခီၣ်ထံးဝဲန့ၣ်, ဘျီဒ်န့ၣ် အအီအီဝဲဒၣ်ဘံယၤန့ၣ် အမံဘၣ်သး, မံဘၣ်သးန့ၣ် တုၤလၢမုၢ်ဝါထီၣ်န့ၣ် အပၢၢ်ထီၣ်န့ၣ် အကွၢ်ဝဲဒၣ် Shraddha သံကၠိၣ်အိၣ်လၢအခီၣ်ထံး, ဘျီန့ၣ်နီၤ အယူနုာ်ဝဲ Shraddha သံကၠိၣ်လၢတၢ်ဟးလီၢ်ပူၤ, မ့ၢ်ဝံၤန့ၣ် အဝဲလီၣ်တဃာ်ဝဲဒၣ် dress, ဘျီလဲၤဝဲဒၣ်လၢတၢ်ချၢ, လဲၤပှ့ၤအီၣ်ပှ့ၤအီဝဲဒၣ်တၢ်ဒီး လဲၤပှ့ၤဒၣ်တၢ်အီၣ်တၢ်အီတၢ်သူတၢ်သးသ့ၣ်ဒီးန့ၣ် ဟဲက့ၤအီၣ်ဝဲဒၣ်လၢဟံၣ်ပူၤ, အီၣ်ဝဲဒၣ်ဝံၤအီၤဒ်န့ၣ် အဝဲဆိကမိၣ်ဝဲဒၣ်နီၤ, ကဘၣ်မၤဝဲဒၣ်ဒ်လဲၣ်နီၤ. ဖဲန့ၣ်န့ၣ် အဝဲကွၢ်ဘူးဝဲဒၣ်တၢ်ဂီၤမူတခါလၢ တၢ်ပိာ်ခွါတဂၤန့ၣ် မၤသံအမါအီၤန့ၣ် ဒီၣ်တဲာ်ဝဲဒၣ်တကုာ်တကုာ်နီၤ 72 ကုာ်နီၤ. ဘျီအဝဲဆိကမိၣ်ဝဲဒၣ် အကဘၣ်ဒီၣ်တဲာ်ဝဲဒၣ် Shraddha ဒ်န့ၣ်နီၤ. ဘျီဒ်န့ၣ် အဝဲလဲၤဝဲဒၣ်လၢ ဆိုင် ပူၤ, လဲၤပှ့ၤဝဲဒၣ်ဝဲန့ၣ် ဒီသ့ၣ်လၢအ့ၣ်အ့ၣ်, လဲၤပှ့ၤဝဲဒၣ် တၢ်ကမှံၤဒၢတဲသ့ၣ်မ့ၢ်ဂ့ၤနီၤ. ဘျီဒ်န့ၣ် အဝဲလဲၤစ့ၢ်ကီးဝဲဒၣ်လၢ ဆိုင် လၢအဆါဝဲဒၣ် ตู้เย็น မ့ၢ်နီၤ, fridge နီၤ. ဘျီအဝဲဟဲက့ၤပှ့ၤဝဲဒၣ် ตู้เย็น ဖးဒိၣ်တဖျၢၣ် လဲၤပှ့ၤဝဲဒၣ်မ့ၢ်နီၤ. ဘျီန့ၣ် ตู้เย็น န့ၣ် ပှၤကဟဲဆှၢန့ၢ်အီၤမ့ၢ်, ဒီးပှၤဆါ ตู้เย็น တဝဲန့ၣ် တဲဝဲဒၣ်လၢနီၤ ဝဲန့ၣ် refrigerator ဖျၢၣ်န့ၣ် ကတံာ်တာ်ဝဲဒၣ် 2 နၣ်ရံၣ် 3 နၣ်ရံၣ်ဒံးမ့ၢ်နီၤ. ဖဲန့ၣ်န့ၣ် Arthur တဝဲန့ၣ် လဲၤပှ့ၤဝဲဒၣ်နီၤ အဝဲန့ၣ် တၢ်လိၣ်လၢအဂၤသ့ၣ်တဖၣ်နီၤ ဒ်သိးတၢ်မၤပျီတၢ်နီၤ အဝဲန့ၣ် cleaning နီၤ ဒ်သိးကမၤပျီတၢ်မ့ၢ်ဒီး တၢ်ခးနၢမူဟံၣ်သ့ၣ်မ့ၢ်ဂ့ၤနီၤ လဲၤပှ့ၤဒၣ်တၢ်သ့ၣ်တဖၣ်န့ၣ် မ့ၢ်ဝံၤန့ၣ် ဝဲအဟဲက့ၤတုၤလၢဟံၣ်န့ၣ် ပှၤဟဲဆှၢန့ၢ်ဝဲဒၣ်အီၤ တူၢ်ယ့ၣ်တဖျၢၣ်န့ၣ်နီၤ ယကဲသ့ၣ်သးတဖျၢၣ်န့ၣ်တုၤ ဘျီဖဲန့ၣ်ညီနုၢ်န့ၣ် ယကဲသ့ၣ်သးဖးဒိၣ်န့ၣ် ပှၤမ့ၢ်ဟဲဆှၢန့ၢ်နၤ ပှၤလဲၤထီထီၣ်န့ၢ်နၤလၢဟံၣ်ပူၤမ့ၢ်နီၤ. ဖဲန့ၣ် အဝဲတဲဒၣ်ပှၤသ့ၣ်တဖၣ်န့ၣ် တလိၣ်ထီထီၣ်ဘၣ် ယထီထီၣ်ဘၣ်လီၤအဃိသတးန့ၣ် ယကစၢ်ကမၤဒၣ်ဝဲ တအဲၣ်ဒိးဝဲဒၣ်လၢ ပှၤသ့ၣ်တဖၣ်ကဟဲနုာ်လၢအဟံၣ်ပူၤဘၣ် ဘၣ်ယိၣ်ဝဲဒၣ်လၢပှၤကထံၣ်ဝဲဒၣ် Shraddha သံကၠိၣ်ဒၣ်ဝဲ. ဖဲန့ၣ်န့ၣ် အဝဲအကစၢ်ထီထီၣ်ဝဲဒၣ်တူၢ်ယ့ၣ်သ့ၣ်တဖၣ်သ့ၣ်နီၤ ထီထီၣ်ဝဲဒၣ်ခဲလၢာ်ခဲဆ့ဝံၤဘျီဒ်န့ၣ် အဝဲလဲၤလၢတၢ်ဟးလီၢ်ပူၤလၢ တၢ်လုၢ်ထံလီၢ်နီၤ တၢ်ဟးလီၢ်တပူၤဃီဖဲန့ၣ်လၢ Shraddha အသံကၠိၣ်ဒၣ်ဝဲအိၣ်ဖဲန့ၣ်ဒီး အဝဲအိးထီၣ်ဝဲဒၣ်ထံသ့ၣ်တဖၣ်အံၤခဲလၢာ်ခဲဆ့ဘျီန့ၣ် အဝဲစးထီၣ်ဒီၣ်တဲာ်ဝဲဒၣ် Shraddha တကုာ်တကုာ်တကုာ်န့ၣ်နီၤ. ဘျီဒ်န့ၣ် တၢ်စံးဝဲဒၣ်လၢ Afshan န့ၣ် အသ့ၣ်ညါဝဲဒၣ်လၢအကဘၣ်ဒီၣ်တဲာ်ဝဲဒၣ်ပှၤကညီဒ်လဲၣ်နီၤ အခွဲးအိးထီၣ်ဝဲဒၣ် Shraddha ဟၢဖၢန့ၣ် ထုးထီၣ်ဝဲဒၣ်အသူၣ်အပှ့ၤအကဖုကလ့ကမီတၢ်သ့ၣ်တဖၣ်န့ၣ် ဘျီထၢနုာ်ဝဲဒၣ်လၢ တဲာ်ဒၢတဖျၢၣ်အပူၤ မ့ၢ်ဝံၤန့ၣ်နီၤ ထၢနုာ်ဝဲဒၣ်လၢတူၢ်ယ့ၣ်ဝဲန့ၣ်အပူၤ မ့ၢ်န့ၣ်ဒီၣ်တဲာ်ဒၣ် Shraddha တကုာ်တကုာ် ဒီၣ်ဝဲဒၣ်ကအိၣ်ဝဲဒၣ် 32 ကုာ်ထဲန့ၣ်ဘျီန့ၣ် အဝဲတၢ်ဘှံးအသးနီၤ အဝဲန့ၣ်တၢ်တညီဘၣ်ယဆိကမိၣ်နီၤ တၢ်ဘှံးအသးဘျီန့ၣ်န့ၣ် အဝဲ ပာ်ပတုာ်ဝဲဒၣ်နီၤ ဘျီဒ်န့ၣ် လဲၤပှ့ၤအီၣ်ပှ့ၤအီဝဲဒၣ်တၢ်နီၤ လဲၤပှ့ၤဝဲဒၣ်ဒ်သိး တၢ်အီၣ်တၢ်အီသ့ၣ် တၢ်ဆံးထံသ့ၣ် တၢ်သူတၢ်သၣ်သ့ၣ်နီၤ ဒီးဟဲက့ၤဖၢနုာ်ဝဲဒၣ် လၢတူၢ်ယ့ၣ်ပူၤ တပူၤဃီဒီးအဖၢနုာ်ဝဲဒၣ် Shraddha နီၤ အကုာ်တကုာ်တကုာ်ဖဲန့ၣ် ဒီးအဝဲလၢတူၢ်ယ့ၣ်အဖီခိၣ်န့ၣ် ဖၢနုာ်ဝဲဒၣ် Shraddha အက့အခီသ့ၣ်တဖၣ်လၢအဒီၣ်ဝဲဒၣ်တကုာ်ဖိတကုာ်ဖိ ဒီးတဲဒၣ်အဒီၣ်ဝဲန့ၣ် အိၣ်တ့ၢ်ဒီဝးဒံး ဘျီဖဲန့ၣ်န့ၣ် အဝဲထုးကွံာ်ဝဲဒၣ်ကယဲၢ်တူၢ်ယ့ၣ်ပူၤန့ၣ် ကအိၣ်ဒၣ်ပှၤပာ်တၢ်တကးတကး ထုးထီၣ်ကွံာ်ဝဲဒၣ်တၢ်သ့ၣ်တဖၣ်န့ၣ်ခဲလၢာ်ခဲဆ့ ဘျီန့ၣ် ထၢနုာ်ဝဲဒၣ် Shraddha မိၢ်ပှၢ်တကုာ်တ့ၢ်န့ၣ် ထၢနုာ်ဝဲဒၣ်လၢတူၢ်ယ့ၣ်လၢအဖီလာ်ကတၢၢ်ဖဲန့ၣ်မ့ၢ်နီၤ ဖၢနုာ်ဝဲဒၣ်ဖဲန့ၣ်ဒီး ဖၢနုာ်ဃုာ်ဝဲဘၣ်ဒီးအကစၢ်တၢ်အီၣ်တၢ်အီဒံးနီၤ ဝံၤအီၤဒ်န့ၣ်နီၤ ဘၣ်ဖဲဖးဖီမုၢ်တကွၢ်မုၢ်လၢ 2 နၣ်ရံၣ်နီၤ ဂီၤခီမုၢ် မုၢ်တဝါဒံးဘၣ် နာ်က့ဖးဖီမုၢ်ဘျဲၣ် 2 နၣ်ရံၣ်ဖဲန့ၣ်န့ၣ် အဝဲကၠီၣ်ထီၣ်ဝဲဒၣ်တဲာ်ဒၢလၢအဖၢနုာ်ဝဲဒၣ် Shraddha အသူၣ်အပှ့ၤကဖုန့ၣ် ဘျီ အဝဲစံၣ်လီၤဝဲဒၣ်လၢကျဲမုၢ်ခိၣ်နီၤ ဖဲန့ၣ်န့ၣ်နီၤ တၢ်လၢ Delhi ဝ့ၢ်န့ၣ် ဝ့ၢ်ဖးဒိၣ်နီၤ ပှၤထံၣ်အီၤလီၤ ပှၤထံၣ်အီၤဒီဒူၣ်ဘၣ်ဆၣ်ဒီး မတၤမးတခဲဘၣ်နီၤ ဝ့ၢ်လၢပှၤအိၣ်ညါလၢအကကွဲၢ်ကန့ၣ်ဒီး မတၤမးန့ၣ် မတၤမးတခဲဘၣ် အဃိန့ၣ် အဝဲ ဟးထီၣ်ဝဲဒၣ်လဲၤဝဲဒၣ်လၢအဝဲန့ၣ်ပှၢ်သနၢၣ်တဝဲ ဒီးအဝဲလဲၤနုာ်ဝဲဒၣ်လၢပှၢ်ယိာ်ပူၤတဘူၣ်ဘၣ် ဘၣ်ယိၣ်ဝဲဒၣ်လၢတၢ်မံၤလၢကနၢဘၣ်ဝဲဒၣ် အဝဲန့ၣ် ပှၤကညီ အဝဲန့ၣ်အသူၣ်ပှ့ၤသ့ၣ် ဘျီန့ၣ် အဝဲလဲၤတၢၤဝဲဒၣ် Shraddha အဝဲန့ၣ် အသူၣ်ပှ့ၤကဖုလၢပှၢ်ပူၤဖဲန့ၣ် ဒီးဟဲက့ၤဝဲဒၣ် ဒီးကိးနံၤဒဲးနီၤ တနံၤန့ၣ် လဲၤတၢၤဝဲဒၣ်တက့တက့လၢတၢ်လီၢ်တတီၤတတီၤကန့ၣ်မ့ၢ် လၢ 18 သီအတီၢ်ပူၤညါနီၤ ဟးတၢၤဝဲဒၣ် Shraddha အဝဲန့ၣ် အလံာ်အဒ့အမိၢ်ပှၢ်လံာ်က့ဖးန့ၣ်နီၤ တကုာ်တကုာ် မ်န့ၣ်န့ၣ်တကးဒံးဘၣ်နီၤ ဖဲလၢ အဝဲဖၢနုာ်ဝဲဒၣ် Shraddha အဝဲန့ၣ်အမိၢ်ပှၢ်ကုာ်လၢအဝဲန့ၣ် တူၢ်ယ့ၣ်ပူၤအဆၢကတီၢ်န့ၣ်ညါ အဝဲစးထီၣ် ကတိၤသကိးတၢ်ဒီးပှၤပိာ်မုၣ်သ့ၣ်တဖၣ်လၢ Bumble လၢအဝဲန့ၣ် ပှၤပာ်အဲၣ်တီလိာ်သး app ဒီးဝဲ ဖဲန့ၣ်န့ၣ် အဝဲဟဲက့ၤကိးနီၢ်ဆိဝဲဒၣ်ပှၤပိာ်မုၣ်လၢအဟံၣ်ဒံး ဘၣ်ဆၣ်ဒီးဖဲလၢအဟဲက့ၤကိးဝဲဒၣ်ပှၤပိာ်မုၣ်လၢအဟံၣ်အဆၢကတီၢ်န့ၣ် အဝဲထုးထီၣ်ပာ်ဝဲဒၣ် Shraddha အဝဲန့ၣ် အဝဲအကုၢ်အကျီလၢအဝဲကျီသ့ၣ်တဖၣ်ညါ ထုးထီၣ်ပာ်ခူသူၣ်ပာ်စၢၤဝဲဒၣ်လၢအဝဲန့ၣ် ဟံၣ်ချၢတဝဲ တပျၢ်ဖိတပျၢ်ဖိ ဒီးပှၤမ့ၢ်က့ၤအီၤန့ၣ် က့ၤထၢနုာ်ကဒါက့ၤဝဲဒၣ်နီၤ. နာ်က့သ့ၣ်န့ၣ်နီၤ တၢ်စံးဝဲဒၣ်နီၤ အဝဲမၤသံဝဲဒၣ် Shraddha ဝံၤဆၢကတီၢ်ဒီး Shraddha အခိၣ်သၣ်ဃံန့ၣ်ဧါနီၤ အဝဲကွၢ်ဝဲဒၣ်တနံၤတနံၤန့ၣ်မ့ၢ် အဆ့ၣ်နီၤကွၢ်ဝဲဒၣ် Shraddha အမဲာ်နီၤ မ့ၢ်အသးပူၤအိၣ်ဒ်လဲၣ်ဒ်န့ၣ် တသ့ၣ်ညါဘၣ်. ဒီးတဲဝဲဒၣ်တဘျီန့ၣ် အဖူန့ၢ်ဝဲဒၣ်အ makeup ဒ်နီၤ ဘၣ်ဆၣ်ဒီးတုၤမ့ၢ်လၢအလဲၤတၢၤကွံာ်ဝဲဒၣ် Shraddha အက့အခီလၢာ်အီၤန့ၣ် အိၣ်တ့ၢ်ဝဲဒၣ်လၢအခိၣ်သၣ်ဃံတဖျၢၣ်န့ၣ်နီၤ အဝဲကလဲၤတၢၤကွံာ်န့ၣ် မၤဟးဂီၤဝဲဒၣ် Shraddha အမဲာ်သးဒီဘ့ၣ်နီၤ လူဝဲဒၣ်လၢ acid ထံဒီးမၤဟးဂီၤဝဲဒၣ် ဒ်သိးလၢပလံးမ့ၢ်ထံၣ်န့ၢ်ဝဲဒၣ်အခိၣ်သၣ်ဃံန့ၣ် သုတသ့ၣ်ညါဝဲဒၣ်လၢအကဲ Shraddha တဂ့ၤ ဒီးအဝဲမၤဟးဂီၤဝဲဒၣ်ဒ်န့ၣ်ဝံၤ အလဲၤတၢၤစ့ၢ်ကီးဝဲဒၣ်လၢပှၢ်ပူၤနီၤ ဒီးတုၤမ့ၢ်လၢပလံးတဝဲန့ၣ် သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်အီၤန့ၣ်န့ၣ်နီၤ ပလံးလဲၤဃုက့ၤဝဲဒၣ်လၢပှၢ်တၢ်လီၢ်တၢ်ကျဲလၢအဝဲလဲၤတၢၤဝဲဒၣ် Shraddha လံာ်အဒ့အက့ခီသ့ၣ်တဖၣ်နီၤ နာ်က့အိၣ်ဝဲဒၣ် 5 လါလံမ့ၢ်နီၤ တဘျီခီန့ၣ် အဝဲန့ၣ်အုၣ်သံကျါသံမ့ၢ်ဂ့ၤ တၢ်မံၤလၢဟးအီၣ်သ့ၣ်ဟးစံၣ်တွံၢ်မ့ၢ်ဂ့ၤထီၣ်မ့ၢ်နီၤ အဃိန့ၣ် ပလံးထံၣ်က့ၤဝဲဒၣ်လၢ အက့ခီဒ်သိးအဃ့အကွဲတနီၤဒီးအဝဲန့ၣ် ပှၤစံးကွၢ်ဝဲဒၣ်နီၤ ပှၤဆဲးကွၢ်ဝဲဒၣ်ဒီး match ဝဲဒၣ် Shraddha အပၢ် DNA ဒီး တၢ်စံးဝဲဒၣ်ကဲဝဲဒၣ် Shraddha DNA စ့ၢ်ကီး ဖဲန့ၣ်န့ၣ် Shraddha အပၢ်ဒီးဒီပုၢ်ဝဲၢ်ခွါတဝဲန့ၣ်နီၤ က့ၤခူၣ်လီၤဝၢ်ဘၢဝဲဒၣ်နီၤ အဃ့အကွဲလၢအိၣ်တ့ၢ်သ့ၣ်တဖၣ်န့ၣ်နီၤ ဒီး မ့မ့ၢ်ဝဲဒၣ်လၢ Avtar န့ၣ်နီၤ အဘၣ်အိၣ်ဝဲဒၣ်လၢဃိာ်ပူၤတုၤလၢခဲအံၤဒီးတဘျီခါန့ၣ်နီၤ ပှၤထုးထီၣ်လၢဃိာ်ပူၤလၢပှၤကဆီတလဲအဃိနီၤ ဖဲန့ၣ်ဆၢကတီၢ်န့ၣ်နီၤ ပှၤကမျၢၢ်တဝဲန့ၣ် သးထီၣ်သးပှ့ၤဒၣ်နီၤ ပှၤကမျၢၢ် attack ညါနီၤ ပှၤကမျၢၢ်ဟဲကွံာ်ညါပလံးအကါသ့ၣ်မတၤသ့ၣ် တီၢ်ဟးဂီၤညါဖဲန့ၣ်နီၤ ပလံးဘၣ်ဒိညါနွံဂၤညါနီၤ ဘၣ်မနုၤဃိလဲၣ် ပှၤကမျၢၢ်ပှံၢ်ထီၣ်ဝဲဒၣ်လၢ ဘၣ်မၤသံဝဲဒၣ်နီၤ ပိာ်မုၣ်တဝဲန့ၣ် အအၢအၢသီသီ ဒီးလၢ Delhi ဖဲန့ၣ်န့ၣ်နီၤ တၢ်စုဆူၣ်ခီၣ်တကးနီၤ တၢ်မၤသံမၤဝီလၢဘၣ်တၢ်မၤထီဒါပိာ်မုၣ်ဒ်န့ၣ် ကဲထီၣ်အါစ့ၢ်ကီးမး လၢတၢ်န့ၣ်အဃိကမျၢၢ်တဝဲန့ၣ် အဝဲသ့ၣ်သးပှံၢ်ထီၣ်တၢ်ရၤနီၤ အဃိန့ၣ် Akhtar တဝဲန့ၣ် အဝဲအိၣ်လၢဃိာ်ပူၤ ခဲအံၤအီၤဒ်န့ၣ် တၢ်စံၣ်ညီၣ်အီၤဒ်န့ၣ် ယတနၢ်ဟူလၢတၢ်ဟ့ၣ်လီၤဒံးဘၣ် ဘၣ်ဆၣ်ဒီးတၢ်စံၣ်ညီၣ်လၢအဂီၢ်ဒ်ကအိၣ်ဝဲဒၣ်သပှၢ်တၢၢ်လီၤ တမ့ၢ်လၢအစံၣ်လီၤလၢအဃိာ်အချၢဘူၣ်ဘၣ်နီၤ ပှၤကမျၢၢ်ကမၤသံအီၤမူဒံးလီၤနီၤ ဒီး အဝဲတဲပျၢ်က့ၤဝဲဒၣ်အကျါန့ၣ်နီၤ နီၢ်ဘၣ်ဒံးတဘျီ ဖဲလၢ February 2022 အပူၤန့ၣ် အဝဲလဲၤဟးလိာ်ကွဲစၢၤဒၣ် Shraddha လၢကစၢၢ်တၢ်လူၤတဘျီန့ၣ် တၢ်တဘျီန့ၣ်စ့ၢ်ကီး အဝဲ plan လီၤဝဲဒၣ်လၢ ကလဲၤမၤသံဝဲဒၣ် Shraddha လီၤ. ဘၣ်ဆၣ်ဒီးလၢတၢ်ဂ့ၢ်အါမံၤအဖီခိၣ်န့ၣ် တကဲထီၣ်လိၣ်ထီၣ်ဘၣ်မ့ၢ်နီၤ. အဃိန့ၣ်လၢလါမ့ၤအပူၤနီၤ, လါမ့ၤအပူၤဖဲန့ၣ်မးန့ၣ် အဝဲမၤသံဝဲဒၣ် Shraddha နီၤ. အဝဲအံၤန့ၣ်မ့ၢ်ဝဲဒၣ် Shraddha ဒီး Akhtar တၢ်ဂ့ၢ်တၢ်ကျိၤဒၣ်ဝဲန့ၣ်လီၤ. ဒီပုၢ်ဝဲၢ်နီၤ, ဟီၣ်ခိၣ်ချၢဝဲနီၤ ပှၤအၢပှၤသီအိၣ်ဝဲဒၣ်အါမး အစုအဘျီန့ၣ် ပှၤလၢအတဲလၢအအဲၣ်ပှၤဒၣ်လဲာ်န့ၣ် ပဘၣ်ပလီၢ်သးနီၤ, ပှၤမ့ၢ်မၤဒၢးဘူးနၤတဘျီခံဘျီန့ၣ်နီၤ တလိၣ်နဟဲက့ၤလၢအအိၣ်ဘၣ်နီၤ. ဘၣ်မနုၤဃိလဲၣ် တၢ်ဝံသးစူၤန့ၣ် မ့ၢ်တၢ်ဂ့ၤလီၤ. ဘၣ်ဆၣ်ဒီးတၢ်ဝံသးစူၤလၢကဒုးတၢ်နၤလၢတၢ်သံဒ်သိး Akhtar ကဲအံၤဒီး ခွံသလးလီၤနီၤ. အဃိန့ၣ် ဒီပုၢ်ဝဲၢ်သုဒိကနၣ်မ့ၢ်မုာ်န့ၣ် သုကဟ့ၣ်ယၤ thumbs up ကွဲးလီၤစ့ၢ်ကီးဒၣ် comment ဒီး subscribe စ့ၢ်ကီးဒၣ်လၢ channel ဖီလာ် share စ့ၢ်ကီးဒၣ် video ဝဲန့ၣ်တက့ၢ်. တၢ်ဘျုးကိးဒံးနီၢ်ဂၤဒဲး.